မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ November ထီၣ် 16 သီ 2021, ဒီးပကမၤလိသကိးလံာ်ထါစံးထီၣ်ပတြၢၤ ယူၢ် 16 အဆၢဖိ 1 ပလၢ 11 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်ဒီးပစီၤပၤလီၤ. နအဲၣ်ပှၤကွံပှၤ, နကဟုကယာ်ပှၤ, နပၢဆှၢပှၤ, နဆိၣ်ဂ့ၤပှၤ, နလုၢ်အီၣ်လုၢ်အီပှၤ, တၢ်ဘျုးဒိၣ်မးလီၤ. အကတီၢ်ဒီးနၣ်ရံၣ်အံၤန့ၣ် ပအိၣ်ကတဲာ်ကတီၤပသး ဒ်ပဝဲတဂၤဘၣ်တဂၤအသိး, မ့ၢ်ဟံၣ်ဖိဃီဖိဒူၣ်ဖိထၢဖိ လီၤဘူးလီၤယံၤခဲလၢာ်ခဲဆ့, ပအိၣ်ကတဲာ်ကတီၤပသး လၢပကမၤလိကစၢ်ယွၤအကလုၢ်ကထါ, ကစၢ်ခွဲးသူၣ်ခွဲးပျီဘၣ်ပသး, မၤပှဲၤပသးဒီးသးမုာ်စီဆှံ, ဒီးပကနၢ်ဟူကစၢ်အကလုၢ်ကထါ, ဒီးပကန့ၢ်ဂံၢ်န့ၢ်ဘါ, ပကဘၣ်တၢ်ဆိၣ်ဂ့ၤဆိၣ်ဝါ, ပကမူဒီးမၤလၤမၤကပီၤကစၢ်ယွၤ, ပကအါထီၣ်လၢတၢ်တိၢ်န့ၢ်ဒီးတၢ်သ့ၣ်ညါကစၢ်ယွၤအကလုၢ်ကထါပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယူၢ် 16 ဆၢဖိ 1 ပလၢ 11 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, သန့ၤသးယွၤမုၣ်ဃံလၤ, တၢ်မူအကျဲဘိးဘၣ်ယၤ. အခီပညီန့ၣ် ပသန့ၤပသးလၢကစၢ်ယွၤန့ၣ်န့ၣ် အဝဲ ပလီၤဘၣ်လၢတၢ်မုာ်အလီၢ်, ဒီးပတၢ်န့ၢ်သါန့ၣ်အိၣ်ဒီးအဃံအလၤ, ဒီးတၢ်မူအကျဲန့ၣ် ကစၢ်ယွၤဘိးဘၣ်သ့ၣ်ညါပှၤအံၤန့ၣ်လီၤ. လံာ်စီဆှံတယူၢ်အံၤ, ထါတယူၢ်အံၤ အခိၣ်တီလၢ Life Application Bible န့ၣ် စံးဝဲဒၣ်လၢ The joy and benefits of the life lived in companionship with the Lord. We enjoy the benefits now and eternally. အခီပညီန့ၣ်န့ၣ် ပဒိးန့ၢ်တၢ်သးခု လၢပတၢ်ရ့လိာ်ပသးဒီးကစၢ်ယွၤ, ဒီးတၢ်သးခုဝဲအံၤန့ၣ်န့ၣ် ပဒိးန့ၢ်ဘၣ်အီၤခဲအံၤ, ဒီးမ့ၢ်တၢ်လၢအလီၤထူလီၤယိာ်လီၤ. ဖုမ့ၢ်စ့ၢ်အီၤန့ၣ် အဝဲထီထီၣ်ဝဲအခိၣ်တီဒ်အမ့ၢ် စီၤဒၤဝံးအတၢ်ကွဲးထူအံၤန့ၣ်လီၤ. စီၤဒၤဝံးအတၢ်ထုကဖၣ်အတၢ်ကွဲးထူ အဝဲန့ၣ်အိၣ်ဝဲဒၣ်ယဲၢ်ယူၢ်လီၤ. လၢလံာ်ထါစံးထီၣ်ပတြၢၤညါပူၤန့ၣ်န့ၣ် အဝဲအံၤန့ၣ်န့ၣ် မ့ၢ်ဝဲဒၣ်ထါအဆိကတၢၢ်တယူၢ်စ့ၢ်ကီးန့ၣ်လီၤ. ဒီးလၢ ခ့ခါကျိာ်န့ၣ် တဲဒၣ်လၢတၢ်နာ်န့ၢ်ယွၤအတၢ်ထုကဖၣ်န့ၣ်လီၤ. အဝဲအံၤမ့ၢ်စ့ၢ်ကီးဒၣ်လၢ Messianic Psalm အခီပညီ မ့ၣ်ၡံယၤအထါစ့ၢ်ကီးအံၤန့ၣ်လီၤ. တၢ်ကလုၢ်ထူအီၤန့ၣ်န့ၣ် မ့ၢ်ဖဲအဆၢဖိ 6 လီၤ. အဆၢဖိ 6 န့ၣ်စံးဝဲဒၣ်, နီၣ်ထိၣ်အပျံၤလီၤဘၣ်လၢယဂီၢ်လၢအလီၢ်မုာ်လီၤ. မ့ၢ်မးယတၢ်န့ၢ်သါအိၣ်ဒီးအဃံအလၤလီၤ. အခီပညီ ပတၢ်အိၣ်မူန့ၣ် ပလီၤဘၣ်လၢတၢ်မုာ်အလီၢ်, တမ့ၢ်ဒ်ပတၢ်ဘၣ်ပသးဒၣ်ဝဲအသိးဘၣ်, ဒ်ကစၢ်ယွၤအတၢ်ဘၣ်အသးအသိး, ကစၢ်ယွၤဃုထၢပာ်လီၤန့ၢ်ပှၤ ဒ်ယွၤအသးအသိးန့ၣ်န့ၣ် မ့ၢ်တၢ်လၢအမုာ်ဝဲ, ဒီးတၢ်လၢအဃံအလၤဝဲလီၤ. မ့ၢ်မးယတၢ်န့ၢ်သါန့ၣ် အိၣ်ဒီးအဃံအလၤအံၤန့ၣ်လီၤ. လၢပယီၤကျိာ်န့ၣ် စံးဝဲဒၣ်လၢ ငါပိုင်ထိုက်သောနယ်နိမိတ်သည် သာယာသောအရပ်၌ ကျ၍ ကောင်းမွန်သောအမွေကို ငါခံရပြီ။ The line has fallen for me in a pleasant places. Yea, I have goodly inheritance. အခီပညီန့ၣ်န့ၣ် နီၣ်ထိၣ်အပျံၤ, ဖဲအံၤန့ၣ် အဝဲတဲဒၣ်လၢနီၣ်ထိၣ်အပျံၤ လၢကစၢ်ယွၤထိၣ်န့ၢ်ဒွးန့ၢ်ယၤလီၤ. အဝဲနမ့ၢ်ဖးကွၢ်လၢအဆၢဒိၣ် 18 အဆၢဖိ 4 အံၤန့ၣ်န့ၣ် အဝဲတဲဒၣ်လၢ တၢ်သံအပျံၤ, အခီပညီန့ၣ် ပျံၤအိၣ်ဝဲအကလုာ်ကလုာ် လၢပတၢ်အိၣ်မူအပူၤ, လၢကစၢ်ယွၤထိၣ်ဒီးကစၢ်ယွၤပာ်လီၤန့ၢ်ပှၤလၢပဂီၢ်အံၤန့ၣ်လီၤ. အခီပညီန့ၣ်န့ၣ် တၢ်ကတိၤလၢညါန့ၣ် နီၣ်ထိၣ်အပျံၤ, အဝဲ the line နယ်နိမိတ်, အခီပညီန့ၣ် ပသးအနံၣ်အလါအနီၣ်ထိၣ်အပျံၤ, အခဲအံၤပကွၢ်က့ၤဒီးပဖိပလံၤတနီၤနီၤ လၢဖျိထီၣ်လံာ်စီဆှံကၠိ ဘၣ်တၢ်ဆူးတၢ်ဆါ, ဒီးကစၢ်ယွၤကိးက့ၤအီၤလံ, အဝဲန့ၣ်အနီၣ်ထိၣ်အပျံၤ, အသးအနံၣ်အလါ လၢကစၢ်ယွၤပာ်မူပာ်ဂဲၤအီၤလီၤ. ပဟံၣ်ဖိဃီဖိအနီၣ်ထိၣ်အပျံၤ, ပဝဲတနီၤန့ၣ်ဒီး ပဒိးန့ၢ်ဘၣ်ပဖိတဂၤ, ပဝဲတနီၤဒ်ဒီး ပတဒိးန့ၢ်ဘၣ်, ပဝဲတနီၤန့ၣ် ခံဂၤသၢဂၤဆံဆဲၣ်ဂၤ, ပမိၢ်ပၢ်ဖံဖုလၢညါခီဆၢန့ၣ် ဖိအါလံၤအါ, ဖိဒံးအါပၢ်ဒ်အဲၣ်န့ၣ်လီၤ. အခီပညီန့ၣ် ဟံၣ်ဖိဃီဖိ အနီၣ်ဂံၢ် အနီၣ်ဖီ အနီၣ်ထိၣ် အနီၣ်ထိၣ်အပျံၤ, တဘျီခီန့ၣ် တၢ်ဖံးအီၣ်မၤအီၣ် အနီၣ်ထိၣ်အပျံၤ, ဒီးပသရၣ်လၢညါန့ၣ် တဲပှၤလၢ ပှၤတနီၤနီၤန့ၣ် အိၣ်ဒၣ်ဖဲဒၣ်အဖံနါခိၣ်လီၤ. အခီပညီန့ၣ်န့ၣ် အတၢ်ကဲခိၣ်ကဲနၢ်န့ၣ် တုၤဒၣ်ဖဲဒၣ်အဖံနါခိၣ်အပတီၢ်လီၤ. ပှၤတနီၤနီၤန့ၣ် အတၢ်ကဲခိၣ်ကဲနၢ်န့ၣ် အိၣ်လၢအခိၣ်လီၤ. အခီပညီန့ၣ်န့ၣ် အခီပညီန့ၣ်န့ၣ် အဝဲဖျိးစိဝဲဒၣ်လၢပှၤ အဝဲအံၤန့ၣ်န့ၣ် တၢ်ကဲခိၣ်ကဲနၢ်သ့ၣ်တဖၣ်စ့ၢ်ကီး အိၣ်ဒီးအနီၣ်ထိၣ်အပျံၤ, ထံကီၢ်အိၣ်ဒီးအနီၣ်ထိၣ်အပျံၤ, ပဟံၣ်ပဃီအကရၢၢ်စ့ၢ်ကီးန့ၣ်ဒီး အိၣ်ဒီးအနဲၣ်နမိတ်အနီၣ်ထိၣ်အပျံၤန့ၣ်လီၤ. အဃိသတးန့ၣ်ဒီး လၢနီၣ်ထိၣ်အပျံၤ လၢကစၢ်ယွၤပာ်လီၤန့ၢ်ပှၤန့ၣ်န့ၣ် အဝဲန့ၣ်ပကအိၣ်မူပှဲၤဒီးယွၤတၢ်ဃံတၢ်လၤ ယွၤတၢ်ဆိၣ်ဂ့ၤဆိၣ်ဝါ, အဝဲန့ၣ်န့ၣ် မ့ၢ်လံာ်စီဆှံတတီၤအံၤအတၢ်သိၣ်လိပှၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ် ယယွၤကစၢ်ဒီးစီၤပၤ, ယသန့ၤယသးလၢနၤ အဆၢဖိ 1 ဒီးအဆၢဖိ 10 လီၤ. အဝဲန့ၣ်ကစၢ်ယွၤန့ၣ်မ့ၢ်ပယွၤ, ဒီးပကစၢ်, ဒီးပစီၤပၤအံၤန့ၣ်လီၤ. ဒီးပဘၣ်သန့ၤပသးလၢအီၤ လၢတၢ်ကိးမံၤဒဲးအဖီခိၣ်အံၤန့ၣ်လီၤ. အဆၢဖိ 1 ဒီးအဆၢဖိ 10 န့ၣ်စံးဝဲဒၣ်, အံးက့ၤကွၢ်က့ၤယၤတက့ၢ် ယွၤဧၢ, အဂ့ၢ်ဒ်အံၤ, ယသန့ၤယသးလၢနၤလီၤ. ယစံးဘၣ်လံ, ယွၤနမ့ၢ်ယကစၢ်လီၤ. လၢနၤအဖီခိၣ်န့ၣ် ယတၢ်ဂ့ၤတအိၣ်ဘၣ်. အိၣ်ဒၣ်ထဲဒၣ်ကစၢ်ယွၤအတၢ်ဂ့ၤလၢပဖီခိၣ်လီၤ. လၢကစၢ်ယွၤအဖီခိၣ်န့ၣ်န့ၣ် ပတၢ်ဂ့ၤတအိၣ်နီတစဲးဘၣ်အံၤန့ၣ်လီၤ. ကစၢ်ယွၤန့ၣ်မ့ၢ်ပယွၤ လၢအတ့လီၤမူခိၣ်ဟီၣ်ခိၣ် တၢ်ဘၣ်တ့ခဲလၢာ်ခဲဆ့, တၢ်လၢပထံၣ်သ့ တၢ်လၢပထံၣ်တသ့ အစိကမီၤအိၣ်ခဲလၢာ်ခဲဆ့, omnipotent, မၤတၢ်သ့ခဲလၢာ်, omnipresence, အိၣ်လၢတၢ်လီၢ်ကိးပူၤဒဲးဝံၤဒီး omnipotence, အဝဲဒၣ်အိၣ်ဒီးအစိကမီၤ လၢတၢ်ခဲလၢာ်အဖီခိၣ်န့ၣ်လီၤ. အဃိသတးန့ၣ်ဒီး ယွၤအိၣ်ဒီးအစိကမီၤ, ယွၤအိၣ်ဒီးအလၤကပီၤ, ယွၤအိၣ်ဒီးအကဟုကညီၢ်, အဝဲမၤတၢ်သ့ခဲလၢာ်ခဲဆ့, ဒီးတၢ်လၢပထံၣ်သ့ ယွၤကတဲာ်ကတီၤ, တၢ်လၢဟီၣ်ခိၣ် ယွၤကတဲာ်ကတီၤတၢ်လၢမူခိၣ်, အဃိသတးန့ၣ်ဒီး အဃိသတးန့ၣ် 1 မိၤၡ့ ဆၢဒိၣ် 1 လၢထံးလၢသီန့ၣ် ယွၤတ့လီၤ မူခိၣ်ဒီးဟီၣ်ခိၣ်လီၤ. ဝဲန့ၣ်ပအိၣ်မူလၢဟီၣ်ခိၣ်, ဒီးအါတက့ၢ်န့ၣ် ပသ့ၣ်ညါဒၣ်တၢ်လၢဟီၣ်ခိၣ် ပဘၣ်ထွဲဒီးဟီၣ်ခိၣ်, ဟီၣ်ခိၣ်ဒၣ်လဲာ်န့ၣ် ပတသ့ၣ်ညါခဲလၢာ်ခဲဆ့ဘၣ်. ပတသ့ၣ်ညါခဲလၢာ်ခဲဆ့, တၢ်လၢအမၤအသးလၢဟီၣ်ခိၣ်အသနၢၣ်ယဲန့ၣ်န့ၣ် ဒ်သိးလၢ အခီပညီ North Pole, South Pole ယဲန့ၣ် ပလဲၤတတုၤ, တၢ်ခုၣ်အလီၢ်ယဲန့ၣ်န့ၣ် ပအိၣ်တတုၤ, မဲးမုၢ်ခိၣ်ယဲန့ၣ်န့ၣ် ပတလဲၤဘူး, ဘၣ်ဆၣ်က့န့ၣ် ကစၢ်ယွၤန့ၣ်န့ၣ် သ့ၣ်ညါတၢ်ခဲလၢာ်ခဲဆ့ တ့လီၤတၢ်ဘၣ်ဃးဒီးဟီၣ်ခိၣ်ဒုဒီး ပတတုၤခဲလၢာ်, ဘၣ်ဆၣ်က့န့ၣ်ဒီး ကစၢ်ယွၤတ့လီၤမူခိၣ်န့ၣ်န့ၣ် ပကနၢ်ပၢၢ်အီၤန့ၣ် အဝဲတမ့ၢ်တၢ်လၢအညီဘၣ်, မ့ၢ်ဒၣ်လၢဒၣ်ကစၢ်ယွၤအကလုၢ်ကထါ အတၢ်ပာ်ဖျါဒီးပသ့ၣ်ညါဒီး ပဘၣ်စူၢ်က့ၤနာ်က့ၤကစၢ်ယွၤအံၤန့ၣ်လီၤ. အဝဲန့ၣ်ယွၤအတၢ်ဂ့ၤ လၢပဂီၢ်လၢဟီၣ်ခိၣ်န့ၣ်အိၣ်, လၢမူခိၣ်စ့ၢ်ကီးန့ၣ်အိၣ်ဝဲလီၤ. လၢနၤအဖီခိၣ် ယတၢ်ဂ့ၤတအိၣ်ဘၣ်. ယကဆိကမိၣ်ပဲာ်ဖးနီၤဖးတၢ် လၢကစၢ်ယွၤန့ၣ် အခီပညီ ဂ့ၤဝဲလီၤ အၢဝဲလၢယဂီၢ်လီၤန့ၣ် ယပဲာ်ဖးနီၤဖးတဘၣ်, အိၣ်ဒၣ်ယဘၣ်မၤတၢ် conclusion, အခီပညီန့ၣ် တၢ်ကတိၤလၢခံန့ၣ်န့ၣ် အဝဲန့ၣ် ယွၤန့ၣ်ဂ့ၤဝဲ ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဖဲယနၢ်ပၢၢ်အီၤထီၣ်ဘးအီၤသ့န့ၣ်န့ၣ် အဝဲန့ၣ်ယွၤမ့ၢ်တၢ်ဂ့ၤလီၤ. ပဝဲတနီၤနီၤန့ၣ် ဖဲပနၢ်ပၢၢ်အီၤသ့ထီၣ်ဘးအီၤသ့န့ၣ်န့ၣ် ယွၤတဂ့ၤလၢပဂီၢ်ဘၣ်, ယွၤတလၢပှဲၤလၢပဂီၢ်ဘၣ်, ယွၤတအိၣ်လၢပဂီၢ်ဘၣ်. မ်ပသုတစံးဒ်န့ၣ်န့ၣ် ယွၤမ့ၢ်စီၤပၤလီၤ. စီၤပၤလၢအပၢတၢ်ခဲလၢာ်ခဲဆ့လီၤ. ပၢဝဲဒၣ်မူခိၣ်ဟီၣ်ခိၣ်တၢ်ဘၣ်တ့ခဲလၢာ်ခဲဆ့ မုၢ်ဧိၤလါဧိၤ ဆၣ်ဧိၤဖီဧိၤခဲလၢာ်န့ၣ် ယူၢ်ဝဲဒၣ်လၢအမံၤအံၤန့ၣ်လီၤ. ဒီးယွၤမ့ၢ်ကစၢ်လီၤ. ပတၢ်ဖံးတၢ်မၤအကစၢ်, ပတၢ်အိၣ်မူအကစၢ်, န့ၣ်မ့ၢ်ယွၤလီၤ. ကစၢ်ယွၤမ့ၢ်တဲပှၤမၤဝဲအံၤဒီး ပဘၣ်မၤလီၤ. ဆိကတီၢ်ဖဲအံၤဒီး ပဘၣ်ဆိကတီၢ်ဖဲအံၤလီၤ. အဃိသတးန့ၣ်ဒီး ပှၤကွဲးထါစံးဝဲဒၣ် ယယွၤကစၢ် ဒီးစီၤပၤ ယသန့ၤအသးလၢနၤအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် ပှၤစီဆှံမ့ၢ်ပှၤဂ့ၤဝါ, ပှၤမၤတၢ်ဂၤတၢ်ဖီၣ်အါ. ခီပညီန့ၣ် ပှၤလၢအစီဆှံဆၢန့ၣ်န့ၣ် အဝဲအံၤန့ၣ် မ့ၢ်ပှၤလၢအဂ့ၤအဝါဒီးပှၤလၢအမၤကစၢ်ယွၤအတၢ်မၤ, ဘူၣ်ထီၣ်ဘါထီၣ်ကစၢ်ယွၤ, ဒီးအခီပညီန့ၣ်န့ၣ် ဟ့ၣ်တၢ်လၤတၢ်ကပီၤစံးထီၣ်ပတြၢၤကစၢ်ယွၤလီၤ. မ့မ့ၢ်ပှၤလၢအမၤတၢ်အဂၤစ့ၢ်န့ၣ်န့ၣ် ပှၤလၢအမၤကစၢ်အဂုၤအဂၤ, စီၤပၤအဂုၤအဂၤ, အယွၤအဂုၤအဂၤအတၢ်ယဲန့ၣ်န့ၣ် မ့ၢ်ဝဲဒၣ်တၢ်နးတၢ်ဖှီၣ်ကအါထီၣ်ဝဲအံၤန့ၣ်လီၤ. တၢ်လၢပှၤစီဆှံစံးတၢ်န့ၣ် မ့ၢ်ဝဲဒၣ် ပှၤလၢကစၢ်ယွၤဃုထၢအီၤဒီးပာ်လီၤဆီအီၤန့ၣ်လီၤ. အဝဲန့ၣ်န့ၣ်လၢ ဟ့လ့ၣ်အကျိာ်န့ၣ်စံးဝဲဒၣ် hagios, အခီပညီန့ၣ်န့ၣ် separate, ပှၤလၢအဘၣ်တၢ်ပာ်လီၤဆီအီၤ လီၤလီၤဆီဆီ လၢကစၢ်ယွၤအဂီၢ်အံၤန့ၣ်လီၤ. ဒီးပှၤလၢအမၤတၢ်အဂၤယဲန့ၣ်န့ၣ် မ့ၢ်ဒၣ်မၤအါထီၣ်တၢ်ဖှီၣ်တၢ်ယာ်အံၤန့ၣ်လီၤ. အဝဲအဆၢဖိ 3 ပတုၤလၢအဆၢဖိ 4 လီၤ. အဆၢဖိ 3, 4 န့ၣ်စံးဝဲဒၣ် တၢ်လၢပှၤစီဆှံလၢဟီၣ်ခိၣ်ချၢ အဝဲသ့ၣ်မ့ၢ်ပှၤအဂ့ၤအဝါလၢတၢ်ဘၣ်ယသးခဲလၢာ်အိၣ်ဝဲလၢအပူၤလီၤ. ပှၤလၢအမၤချ့ချ့လၢတၢ်ဂၤအဂီၢ်န့ၣ် အတၢ်နးတၢ်ဖှီၣ်အါဝဲလီၤ. ယတလူလီၤဘၣ်တၢ်လုၢ်အီလၢတၢ်သွံၣ်, ဒီးယတပှ့ၤဘၣ်အမံၤတဖၣ်လၢပျုၤပူၤဘၣ်. အခီပညီန့ၣ်န့ၣ် ပှၤလၢအမၤတၢ်ဂၤယဲန့ၣ်န့ၣ် အဝဲပှၤကွဲးထါန့ၣ် တဲဒၣ်လၢသးတလူလီၤ, အခီပညီန့ၣ် သးတဘူၣ်ထီၣ်ဘါထီၣ်လုၢ်ထီၣ်ပာ်ထီၣ်တၢ်လၢအပူၤဘၣ်, လၢကစၢ်အဂုၤအဂၤသ့ၣ်တဖၣ်အံၤအပူၤဘၣ်အံၤန့ၣ်လီၤ. အဝဲအံၤန့ၣ် ပှၤမၤတၢ်ဂၤစံးတၢ်န့ၣ်န့ၣ် မ့ၢ်ပှၤလၢအမၤယွၤအဂၤတဖၣ်အတၢ်အံၤန့ၣ်လီၤ. ခီဖျိလၢလံာ်စီဆှံညါပူၤန့ၣ် စံးဝဲဒၣ်လၢ ပှၤမၤဘၤလးအတၢ်မၤ, ပှၤမၤအၡ့ရၤအတၢ်မၤ, အခီပညီ စီၤဝံၡမူၤအ့လး အဝဲဒၣ်ဘၣ်ကွၢ် ပှၤလုၢ်တၢ်အဒိၣ်စီၤၡမူၤအ့လး ဘၣ်ကွၢ်ဆၢၣ်မဲာ်ဒီးဘၤလးအဝံသ့ၣ်တဖၣ်, ဒီးအဝဲအၡ့ရၤအဝံသ့ၣ်တဖၣ်အိၣ်ဝဲ ဒီးပှၤအၢပှၤသီ ပှၤမၤ ပှၤလၢအတမၤကစၢ်ယွၤအတၢ်ယဲန့ၣ်န့ၣ် အဝဲတဲဒၣ်လၢ ပှၤမၤတၢ်ဂၤတဖၣ်လီၤ. ပှၤလၢအမၤချ့ချ့လၢတၢ်ဂၤအဂီၢ်န့ၣ် အတၢ်နးတၢ်ဖှီၣ်အါဝဲလီၤ. ယတလူလီၤဘၣ်တၢ်လုၢ်အီလၢတၢ်သွံၣ် ဒီးယတပှ့ၤဘၣ်အမံၤတဖၣ်လၢယပျုၤဘၣ်. ခီပညီန့ၣ် အဝဲတပာ်ဒိၣ်ပာ်ကဲ ယွၤအဂုၤအဂၤသ့ၣ်တဖၣ်ဘၣ်. ပှၤစီဆှံန့ၣ်န့ၣ် မ့ၢ်ပှၤအဂ့ၤအဝါ လၢတၢ်ဘၣ်သးခဲလၢာ်န့ၣ် အိၣ်ဝဲဒၣ်လၢအပူၤန့ၣ်လီၤ. အဃိသတးန့ၣ်ဒီး လံာ်စီဆှံတတီၤအံၤန့ၣ် သိၣ်လိဝဲဒၣ်လၢ ကစၢ်ယွၤအိၣ်ဒီးပှၤခံကလုာ်လီၤ. ပှၤတၢတကလုာ်လၢအမ့ၢ်ပှၤစီဆှံ, ပှၤလၢအမၤယွၤအတၢ်, ဒီးပှၤခံတကလုာ်တကလုာ်န့ၣ် မ့ၢ်ပှၤမၤကစၢ်အဂၤအတၢ်သ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢအမၤကစၢ်ယွၤအတၢ်, ဒီးပကဘၣ်မ့ၢ်ပှၤလၢကစၢ်ယွၤဃုထၢပှၤလီၤဆီသ့ၣ်တဖၣ်, ဒီးပကဘၣ်အိၣ်မူလၢတၢ်ဘၣ်ကစၢ်ယွၤအသးအပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်မ့ၢ်ဝဲဒၣ် န့ၢ်သါလီခီတၢ်နီၤဖး, နီၣ်ထိၣ်ယဂီၢ်ဃံလၤမး. အဝဲန့ၣ်မ့ၢ်ဖဲအဆၢဖိ 5 ဒီးအဆၢဖိ 6 လီၤ. ကစၢ်ယွၤပာ်လီၤန့ၢ်တၢ်န့ၢ်သါလၢပဂီၢ်, လၢပတၢ်အိၣ်တၢ်ဆိးအလီၢ်အကျဲ ပပှၤကလုာ်အတၢ်မ့ၢ်တၢ်, ဒီးပတၢ်ဘူၣ်တၢ်ဘါ ပတၢ်စူၢ်တၢ်နာ် ပတၢ်ဆဲးတၢ်လၤအတၢ်မ့ၢ်တၢ်, ဒီးလီခီ တၢ်လၢပကဘၣ်အီအီၤ အခီပညီန့ၣ် ပကဘၣ်အုၣ်ပသး, ပကဘၣ်တီဒီး, လီခီလၢပကဘၣ်တီဒီး အဝဲ, ဒီးတၢ်လၢကစၢ်ယွၤနီၤဖးန့ၢ်ပှၤန့ၣ်န့ၣ် အဝဲန့ၣ်န့ၣ် နီၣ်ထိၣ်ယဂီၢ်ဃံလၤမးလီၤ. အဝဲန့ၣ်န့ၣ် မ့ၢ်နီၣ်ထိၣ်လၢယဂီၢ် လၢအဃံဝဲလၤဝဲဒိၣ်မးအံၤန့ၣ်လီၤ. မ့ၢ်အဆၢဖိ 5 ဒီးအဆၢဖိ 6 လီၤ. အဆၢဖိ 5 ဒီး 6 န့ၣ်စံးဝဲဒၣ်, ယွၤမ့ၢ်ယတၢ်န့ၢ်သါ ဒီးယလီခီအဂီၢ်လီၤ. နမၤကျၢၤတၢ်နီၤဖးတၢ်လၢယဂီၢ်လီၤ. နီၣ်ထိၣ်အပျံၤလီၤဘၣ်လၢယဂီၢ် လၢအလီၤမုၢ်လီၤ. မ့ၢ်မးယတၢ်န့ၢ်သါ အိၣ်ဒီးအဃံအလၤလီၤ. ကစၢ်ယွၤမ့မ့ၢ်ပတၢ်န့ၢ်သါန့ၣ် အဝဲအံၤန့ၣ်န့ၣ် တၢ်လၢတၢ်ပှဲၤလီၤ. အခီပညီကစၢ်ယွၤန့ၣ်န့ၣ် ပၢဘၣ်မူခိၣ်ဟီၣ်ခိၣ်တၢ်ဘၣ်တ့ခဲလၢာ်ခဲဆ့အဃိသတးဒီး ဖဲကစၢ်ယွၤပာ်လီၤန့ၢ်ပှၤတၢ်အလီၢ်န့ၣ်န့ၣ် အဝဲအံၤမ့ၢ်စ့ၢ်ကီး တၢ်လၢတၢ်ပှဲၤလၢပဂီၢ်အံၤန့ၣ်လီၤ. ပဝဲတနီၤန့ၣ်န့ၣ် ပန့ၢ်သါဘၣ်တၢ်အါမးလီၤ. လၢမိၢ်ပၢ်ဖံဖုဆၢ ပန့ၢ်သါဘၣ်တၢ်အါမး, ဟီၣ်ခိၣ်တၢ်ထူးတၢ်တီၤ တၢ်ကူၣ်ဘၣ်ကူၣ်သ့ ပှၤတနီၤနီၤန့ၣ် အမိၢ်အပၢ်သ့ၣ်တဖၣ်ကဲကသံၣ်သရၣ်ဒီး အမိၢ်အပၢ်သ့ၣ်တဖၣ် train အီၤဒ်သိးဒီးကကဲထီၣ်ကသံၣ်သရၣ်ဒီး ကဲထီၣ်ဘၣ်ကသံၣ်သရၣ်, ဒီးပဒီပုၢ်ဝဲၢ်တဂၤန့ၣ် အဝဲအဖိသၢဂၤလီၤလီၤန့ၣ် န့ၢ်သါဘၣ်က့ၤအမိၢ်အတၢ်န့ၢ်သါ လၢအမ့ၢ်ဒၣ်ကသံၣ်သရၣ်, ဒီးမ့ၢ်ပှၤလၢအကူၣ်ဘၣ်ကူၣ်သ့ ပှၤလၢအဖျဲးလီၤ. ဒီးပဝဲတနီၤနီၤဒုဒီး မိၢ်ပၢ်အတၢ်န့ၢ်သါယဲန့ၣ်န့ၣ် ဆူအပၢ်ဂီၢ်ခဲလၢာ်ခဲဆ့, ပကဲလီၤယ့ လက်လွတ်ခွဲးကျော် ဘၣ်, ဒ်ပယီၤဖိတဲအသိးန့ၣ် လက်လွတ်ခွဲးကျော် တၢ်မနုၤမးတအိၣ်လၢပဂီၢ်, ဘၣ်ဆၣ်က့အီၤန့ၣ်န့ၣ် ကစၢ်ယွၤပာ်လီၤတဲာ်တ့ၢ်အတၢ်န့ၢ်သါလၢပဂီၢ် လၢအမ့ၢ်ဝဲဒၣ်ကစၢ်ယွၤအနီၢ်ကစၢ်ဒၣ်ဝဲအံၤန့ၣ်လီၤ. အဝဲန့ၣ်ပကစၢ်သးဘိယ့ၣ်ၡူးခရံာ် အနီၢ်ကစၢ်ဒၣ်ဝဲန့ၣ် မ့ၢ်ပတၢ်န့ၢ်သါ တၢ်လၢတၢ်ပှဲၤလၢပဂီၢ်လီၤ. အဝဲန့ၣ်လီခီလီၤ. ဒီးယလီခီလံ, လီခီန့ၣ်ပဘၣ်အီလီၤ. အခီပညီပဘၣ်တီဒီးပတၢ်အၢၣ်လီၤလီၤ. အခီပညီန့ၣ်န့ၣ် ကစၢ်ယွၤန့ၣ်မ့ၢ်ပလီခီဒီးကစၢ်သးဘိယ့ၣ်ၡူးခရံာ် လၢက့ၤသ့ၣ်မနၤတၤသၣ်လီၢ်န့ၣ် အဝဲဘါထုကဖၣ်စ့ၢ် လီခီအံၤ လဲၤပူၤကွံာ်ယၤမ့ၢ်သ့ဒီး မ်အလဲၤပူၤကွံာ်ယၤတက့ၢ်. ဘၣ်ဆၣ်က့န့ၣ်ဒီး ပကစၢ်သးဘိယ့ၣ်ၡူးခရံာ်ဘၣ်အီဝဲဒၣ် လီခီလၢအမ့ၢ်ဝဲဒၣ်တၢ်တူၢ်သံအသး လၢသ့ၣ်ဖျၢၣ်ထူၣ်စုညါအလိၤအံၤန့ၣ်လီၤ. နမၤဂၢၢ်မၤကျၢၤတၢ်နီၤဖးတၢ်လၢယဂီၢ်လီၤ. အခီပညီန့ၣ်န့ၣ် တၢ်နီၤဖးတၢ်လၢပဂီၢ်, ပှၤဖးအဆၢ ဒီးပှၤနီၤဖးန့ၢ်ပှၤ, အခီပညီန့ၣ် တဘျီတခီၣ်န့ၣ် ပှၤဝဲအံၤန့ၣ် ပှၤဖးပှၤ, ပှၤဝဲအံၤန့ၣ်န့ၣ် ကကဲထီၣ်ကဲထီလီၤ. ပှၤဝဲဒုဒီးတမ့ၢ်ကဂီၤတၢ်ဘၣ်, တဘျီတခီၣ်န့ၣ် ပှၤနီၤဖးန့ၢ်ပှၤတၢ်အဆၢ, ဒီးလၢပကစၢ်သးဘိယ့ၣ်ၡူးခရံာ်အပျဲၢ်အဘီၣ် အဝဲအံၤန့ၣ်န့ၣ် 12 ဂၤ စီၤယူဒၤအံၣ်စကၤရံအိၣ်အလီၢ်န့ၣ်န့ၣ် ပှၤဘၣ်ဖးန့ၢ်တၢ်, ပှၤဘၣ်ဖးန့ၢ်တၢ်ဒီး တၢ်လၢပှၤဖးန့ၢ်တၢ်လၢပဂီၢ်န့ၣ်န့ၣ် အဝဲန့ၣ်န့ၣ်မ့ၢ်မး တၢ်န့ၢ်သါအဃံအလၤ တၢ်ဂၢၢ်တၢ်ကျၢၤလၢပဂီၢ်အံၤန့ၣ်လီၤ. နီၣ်ထိၣ်အပျံၤလီၤဘၣ်လၢယဂီၢ်လၢအလီၤမုၢ်လီၤ. အခီပညီန့ၣ်န့ၣ် ကစၢ်ယွၤထိၣ်န့ၢ်တဲာ်န့ၢ်တၢ်လၢပဂီၢ် လီၤတံၢ်လီၤဆဲးလီၤ. ပဃံပကွဲ ပထူၣ်ပပျၢ် ပသွံၣ်ပထံ အဝဲကစၢ်ယွၤထိၣ်န့ၢ်တၢ်လၢပဂီၢ်, ဒီးအဝဲန့ၣ် အခဲပသူၣ်က့သးပှၢ်ဒီး ပတၢ်ထံၣ်ယဲန့ၣ်န့ၣ် ကစၢ်ယွၤဒုးဖုၣ်လီၤက့ၤယၤတဲလီၤ. ပထံၣ်တၢ်တသ့ယံၤတသ့ရှဲလၢ အဝဲပတၢ်ထံၣ်စၢ်မီၤန့ၣ်အိၣ်ဒီးအနီၣ်ထိၣ်, အခီပညီန့ၣ်န့ၣ် အခီပညီပသးစံၣ်စ့ၢ်ကီးန့ၣ်အိၣ်ဒီးအနီၣ်ထိၣ်, ပဆံးယိၣ်သွ့ယိၣ်သ့ၣ်တဖၣ်စ့ၢ်ကီးန့ၣ် အိၣ်ဒီးအနီၣ်ထိၣ်, အဃိသတးန့ၣ်ဒီး နီၣ်ထိၣ်အပျံၤ လီၤဘၣ်လၢယဂီၢ်လၢအလီၤမုၢ်လီၤ. ပတၢ်သူၣ်ပိၢ်သးဝး, ပတၢ်သူၣ်ခုသးခု, ပတၢ်သူၣ်ဆူၣ်သးဂဲၤ, ပတၢ်သူၣ်ပိၢ်သးဝးယဲန့ၣ်န့ၣ် အိၣ်ဒီးအနီၣ်ထိၣ်, ဒီးကစၢ်ယွၤ ဒ်ကစၢ်ယွၤပာ်လီၤန့ၢ်ပှၤအသိးန့ၣ်ဒီး အဝဲအံၤန့ၣ်န့ၣ် မ့ၢ်တၢ်လၢတၢ်ပှဲၤလၢပဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢလီၤ. တၢ်မၤလိလွံၢ်အံၤန့ၣ်စံးဝဲဒၣ်, စံးပတြၢၤယွၤတထံၣ်ဃီ, ယလၤကပီၤဖှံသးညီ, အဃိသတးန့ၣ်န့ၣ်ဒီး ဒ်နီၣ်ထိၣ်လၢအလီၤဘၣ်ပှၤအသိး ပတၢ်န့ၢ်သါအိၣ်ဝဲအသိး, ဒီးပှၤစီဆှံမ့ၢ်ဝဲဒၣ်တၢ်ဂ့ၤလၢပဂီၢ်အသိးန့ၣ်န့ၣ် ပဘၣ်စံးထီၣ်ပတြၢၤကစၢ်ယွၤအံၤန့ၣ်လီၤ. စံးပတြၢၤယွၤတထံၣ်ဃီ, ယလၤကပီၤဖှံသးညီ, ဒ်ပအိၣ်တၢ်ဆိးတၢ်ပမ့ၢ်တၢ်အသိးန့ၣ် ပဘၣ်စံးထီၣ်ပတြၢၤကစၢ်ယွၤ တဘီယူၢ်ဃီလီၤ. ဒ်ထိၣ်ဖိလၢသ့ၣ်ခံလိၤ အဝဲဒၣ်သးဝံၣ်တၢ်မုာ်ဒိၣ်မးအသိးန့ၣ်ဒီး ပဘၣ်စံးထီၣ်ပတြၢၤဒၣ်ကစၢ်ယွၤတဘီယူၢ်ဃီ ဖဲပအိၣ်မူသူၣ်ပိၢ်သးဝးအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 7 ဒီးအဆၢဖိ 8 လီၤ. ယကစံးထီၣ်ပတြၢၤယွၤလၢအဟ့ၣ်ကူၣ်ဘၣ်ယၤလီၤ. ယကလ့ၤသိၣ်လိယၤလၢမုၢ်နၤစ့ၢ်ကီးလီၤ. အဃိသတးန့ၣ် ကစၢ်ယွၤန့ၣ်ဟ့ၣ်ကူၣ်ဟ့ၣ်ဖးပှၤ, သိၣ်လိနဲၣ်ယုၤပှၤ, ခီဖျိပကလ့ၢ် ပတၢ်ဆိကမိၣ်ဆိကမး ပတၢ်ကူၣ်ထီၣ်ဖးလီၤသ့ၣ်တဖၣ်န့ၣ် ကစၢ်ယွၤသိၣ်လိပှၤ ဒီးနဲၣ်လိပှၤအဃိသတး ပဘၣ်စံးဘျုးက့ၤ ကစၢ်ယွၤလီၤ. ဒီးစံးဝဲဒၣ်လၢ ယပာ်လီၤယွၤလၢ ယမဲာ်ညါတထံၣ်ဃီလီၤ. မ့ၢ်အိၣ်လၢယစုထွဲဒီးယတဟူးတဝးဘၣ်. မၤသးဒ်န့ၣ်ဒီး ယသးသူၣ်ခုသးခု ယလၤကပီၤသူၣ်ဖှံသးညီလီၤ. ယဖံးယညၣ်စ့ၢ်ကီး ကအိၣ်ကဆိးလၢတၢ်မုၢ်လၢ်အပူၤအံၤန့ၣ်လီၤ. အဃိသတးန့ၣ်န့ၣ်ဒီး ပတၢ်အိၣ်မူပစံးထီၣ်ပတြၢၤကစၢ်ယွၤ တဘီယူၢ်ဃီ, အဝဲအံၤန့ၣ်န့ၣ် အဝဲဟ့ၣ်ကူၣ်ပှၤအဃိ, ပာ်လီၤကစၢ်ယွၤလၢပမဲာ်ညါအဃိ, ဒီးအဝဲန့ၣ် ပတၢ်သူၣ်ခုသးခု ပလၤပကပီၤဒီးပတၢ်သူၣ်ဖှံသးညီ ပဖံးပညၣ် ပဃံပကွဲပထူၣ်ပပျၢ်သ့ၣ်တဖၣ်ဒီး ပနီၢ်ခိဒီတဂၤညါန့ၣ်န့ၣ် ကအိၣ်ဒီး တၢ်သူၣ်ပိၢ်သးဝး တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤအပူၤန့ၣ်လီၤ. ဒီးတၢ်မၤလိယဲၢ်မံၤတမံၤန့ၣ် ပျုၤပူၤတအိၣ်ပှၤစီဆှံ ယွၤကျဲတၢ်မုာ်ထူယိာ်လံ. အခီပညီန့ၣ် တၢ်သံအပျုၤပူၤန့ၣ် တအိၣ်လၢပှၤစီဆှံသ့ၣ်တဖၣ်အဂီၢ်ဘၣ်. အိၣ်ဒၣ်ထဲဒၣ်အခီပညီန့ၣ်န့ၣ် အိၣ်ဒၣ်ထဲဒၣ်တၢ်အမုာ် လၢကစၢ်ယွၤအစုထွဲ လီၤထူလီၤယိာ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 10 အဆၢဖိ 11 လီၤ. အဂ့ၢ်ဒ်အံၤ, နတပာ်လီၤတဲာ်ဘၣ်ယသးလၢပျုၤပူၤဘၣ်, နတဒုးထံၣ်ဘၣ်နပှၤစီဆှံလၢတၢ်အုၣ်သံဘၣ်. ပကစၢ်သးဘိယ့ၣ်ၡူးခရံာ် အဝဲဒၣ်ဂဲၤဆၢထၢၣ်သမူထီၣ်က့ၤလီၤ. လၢတၢ်သံသွၣ်ခိၣ်အပူၤန့ၣ် အဝဲဂဲၤဆၢထၢၣ်သမူထီၣ်က့ၤလီၤ. တၢ်သူၣ်ခုသးခုလၢထီၣ်ပှဲၤထီၣ်လၢနမဲာ်ညါ, တၢ်အမုာ်အိၣ်ဝဲလၢနစုထွဲထူယိာ်လီၤ. လံာ်စီဆှံတတီၤအံၤန့ၣ်န့ၣ် ဘၣ်တၢ်ဟံးန့ၢ်က့ၤအီၤလၢလံာ်စီဆှံအသီတကတြူၢ်အပူၤ မၤတၢ်အဆၢဒိၣ် 20 အဆၢဖိ 25, 28 န့ၣ် စီၤပ့းတရူး ဟံးန့ၢ်က့ၤလံာ်စီဆှံတတီၤအံၤလၢကစၢ်သးဘိယ့ၣ်ၡူးခရံာ် အတၢ်ဂဲၤဆၢထၢၣ်သမူထီၣ်က့ၤလီၤ. အဝဲအဃိသတးန့ၣ် ပတဲလၢ Messianic Psalm လီၤ. အခီပညီ ကစၢ်သးဘိယ့ၣ်ၡူးခရံာ်အတၢ်အိၣ်မူဒီတစိၤ ဒ်အတၢ်မ့ၢ်တၢ်အသိး, ဒ်လီခီလၢအဘၣ်အီဝဲအသိး, ဒ်တၢ်န့ၢ်သါ, ဒီးအဝဲဒၣ်ကဲထီၣ်ပှၤကညီလိၣ်ထီၣ်အသးလၢပှၤကညီဟံးန့ၢ်ကုၢ်အဂီၢ် တူၢ်သံအသး အခိၣ်တလိာ်ဘၣ်သံလၢထူၣ်စုညါအလိၤ, ဒီးအသွံၣ်ဘၣ်ယွၤဘၣ်ဒိတၢ်မဲာ်ဆှးတၢ်သ့ၣ်တဖၣ်ခဲလၢာ်ခဲဆ့န့ၣ် အဝဲန့ၣ်မ့ၢ်က့ၤတၢ်လၤတၢ်ကပီၤလၢအဝဲအဂီၢ်လီၤ. အဃိသတးန့ၣ် စီၤပ့းတရူးဟံးန့ၢ်က့ၤလံာ်စီဆှံတဆၢအံၤဒီး ဒုးဘၣ်ထွဲက့ၤဒီး ပကစၢ်သးဘိယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ ဒ်န့ၣ်အသိးန့ၣ်ဒီး စီၤပီလူးစ့ၢ်ကီး ဟံးန့ၢ်က့ၤလံာ်စီဆှံတတီၤအံၤလၢမၤတၢ်အဆၢဒိၣ် 13 အဆၢဖိ 35, 39 လၢနတပာ်လီၤတဲာ်ယသးလၢပျုၤပူၤဘၣ်. အခီပညီန့ၣ် ပှၤလၢစူၢ်က့ၤနာ်က့ၤကစၢ်ယွၤန့ၣ်န့ၣ် အတၢ်အိၣ်မူတကတၢၢ်ဝဲဒၣ်လၢတၢ်သံအပျုၤပူၤဘၣ်န့ၣ်လီၤ. အဃိသတးန့ၣ် စံးဝဲဒၣ် နတပာ်လီၤတဲာ်ဘၣ်ယသးလၢပျုၤပူၤဘၣ်, နတဒုးထံၣ်ဘၣ်နပှၤစီဆှံလၢတၢ်အုၣ်သံဘၣ်, နဘိးဘၣ်သ့ၣ်ညါယၤလၢတၢ်မူအကျဲလီၤ. ပတၢ်အိၣ်မူအကျဲန့ၣ်န့ၣ် တမ့ၢ်တၢ်မသ့ၣ်မဆၣ်မယံာ်မယၤ, ဒ်သိးပကတုၤဆူလဲၣ် ပကအိၣ်ဖဲလဲၣ်, ပမ့ၢ်သံန့ၣ်ဒီး အဝဲန့ၣ်တမ့ၢ်တၢ်ဒ်န့ၣ်အသိးဘၣ်. မ့ၢ်တၢ်မူအကျဲ, မ့ၢ်တၢ်လီၤထူလီၤယိာ်အကျဲ, ဒီးမ့ၢ်တၢ်လၢအမုာ်အိၣ်လၢယွၤအစုထွဲ လီၤထူလီၤယိာ်အံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ဒ်ထါတယုၢ်အံၤ မ့ၢ်တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါ လၢပှၤမၤယွၤအတၢ်မၤဒ်စီၤပီလူး ဒီးစီၤပ့းတရူးသ့ၣ်တဖၣ်အဂီၢ်, ဒီးမ့ၢ်မ့ၤၡံယၤအထါအသိးန့ၣ်ဒီး ထါတယုၢ်အံၤကမ့ၢ် ပထါဒၣ်ပဝဲလၢပကအိၣ်မူကွၢ်ဆၢၣ်မဲာ်တၢ်ကီတၢ်ခဲ နီၣ်ထိၣ်အပျံၤလီၤဘၣ်လၢပဂီၢ်လၢအလီၤမုာ်, ဒီးပတၢ်န့ၢ်သါအိၣ်ဒီးအဃံအလၤအသိးန့ၣ်ဒီး ကမ့ၢ်ဒၣ်ဝဲပတၢ်တိာ်ပတၢ်အိၣ်မူ လၢပတၢ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်တံာ်မုၢ်တံာ်တာ်လၢအကတီၢ်ဒီးနၣ်ရံၣ်အံၤအဂီၢ်ကသ့န့ၣ် မၤစၢၤက့ၤပှၤ တၢ်ဆူးတၢ်ဆါအနီၣ်ထိၣ်န့ၣ် ပဒွးတဘၣ်ဘၣ်. ပဆိကမိၣ်သးလၢတနံၣ်ခံနံၣ်ဒီး အဝဲကဟါမၢ်ဟါမၢ်ကွံာ်လီၤ. ကသံၣ်ကသီသ့ၣ်တဖၣ်မ့ၢ်ပၢၢ်ထီၣ်ဒီးအဝဲအံၤန့ၣ် တၢ်ဆူးတၢ်ဆါဝဲအံၤန့ၣ် ပှၤကညီကမၤန့ၣ်ဘၣ်ဆၣ်က့န့ၣ်ဒီး အ waves သ့ၣ်တဖၣ်ဟဲထီၣ်ဒၣ်တကတီၢ်တကတီၢ်လီၤ. တၢ်ဒုးတၢ်ယၤ တၢ်အ့ၣ်လိာ်ဆိးက့လိာ်အနီၣ်ထိၣ်သ့ၣ်တဖၣ်စ့ၢ်ကီး ပဒွးတဘၣ်ဘၣ်. ဘၣ်ဆၣ်က့န့ၣ်ဒီး ပအိၣ်ဒၣ်လၢယွၤအနီၣ်ထိၣ် အလၢအပှဲၤပူၤအဃိသတး ကစၢ်ယွၤ ပကသန့ၤပသးလၢနၤ ပကပာ်ဒိၣ်နၤ ပကအိၣ်မူ လၢတၢ်ဘၣ်ကစၢ်ယွၤအသး ဒီးအိၣ်မူစံးထီၣ်ပတြၢၤမၤလၤမၤကပီၤကစၢ်ထီဘိတဘိယူၢ်ဃီ, ဒီးကစၢ်ကဟ့ၣ်ဂံၢ်ဟ့ၣ်ဘါပပှၤကလုာ်ပှၤကညီ ပသုးမုၢ်သံၣ်ဘိ ပ ပသုးဖိသံၣ်ဖိသ့ၣ်တဖၣ် ဒီးပသုးခိၣ်သုးနၢ်သ့ၣ်တဖၣ် ဒီးပပှၤကလုာ် လၢအဂဲၤဆၢထၢၣ်လၢတၢ်တီတၢ်လိၤအဂီၢ် လၢအနံၣ် 70 ဘျဲၣ်ဒီးအသးသမူဘၣ်ယွၤထီၣ်သ့ၣ်တဖၣ် မ်အသုတမ့ၢ်တၢ်ကလီတဂ့ၤဒီး ပှၤထံဖိကီၢ်ဖိအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် မိၢ်ပၢ်ဖံဖုအတၢ်န့ၢ်သါသ့ၣ်တဖၣ် လၢအဘၣ်တၢ်ဟံးန့ၢ်ကွံာ်အီၤသ့ၣ်တဖၣ် ဒီးတၢ်သ့ၣ်တဖၣ်အံၤ သုတမ့ၢ်တၢ်ကလီကလီလၢပဂီၢ်တဂ့ၤဒီး ကစၢ်ဧၢ, ဆၢကတီၢ်မ့ၢ်ဘၣ်ဒီး ပကဒိးန့ၢ်က့ၤတၢ်လၤတၢ်ကပီၤ တၢ်ဆိၣ်ဂ့ၤဆိၣ်ဝါလၢပှဲၤလၢကစၢ်ယွၤအပူၤ ကသ့ဒၣ်ဝဲ ဒီးကစၢ်ယွၤဆိၣ်ဂ့ၤက့ၤပှၤကိးကလုာ်ဒဲး ဒီးကစၢ်ယွၤကဆိၣ်ဂ့ၤက့ၤထံဖိကီၢ်ဖိသ့ၣ်တဖၣ် အဂ့ၢ်ဒ်အံၤ, နစံၣ်ညီၣ်တီတၢ်လၢ ပှၤလၢအဘၣ်နးဘၣ်ဖှီၣ်သ့ၣ်တဖၣ်အဂီၢ်လီၤ. မ့မ့ၢ်ပှၤတတီတလိၤဘၣ်န့ၣ်န့ၣ် ကမၤအသးဒ်ဖ့လၢကလံၤအူဒံကွံာ်အီၤအသိး, ဒီးကစၢ်ယွၤဧၢ, နကအူထီၣ်တၢ်စံၣ်ညီၣ်အကလံၤ, နကအူထီၣ် အခီပညီန့ၣ် တၢ်မၤကတၢၢ်ကွံာ် တၢ်ကီတၢ်ခဲသ့ၣ်တဖၣ်အကလံၤမုၢ်, ဒီးအဝဲအံၤန့ၣ်န့ၣ် တၢ်မုာ်တၢ်ခုၣ်ကဟဲက့ၤဝဲဒၣ်ကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.